ဘၣ်ထွဲလၢ ကီၢ်သူလ့ၤ Army KTLA မၤဝဲဒၣ် တၢ်သဘျ့အမုၢ်နံၤန့ၣ် မ့မ့ၢ်သုးက့လွံၢ်န့ၣ် ယမ့ၢ်ပဲာ်ကးကိာ်ပူၤကိးဂၤဒဲးလီၤ. တၢ်မၤလၢသုကဘၣ်မၤန့ၣ်မၤ, အဃိန့ၣ် အဝဲသုးက့လွံၢ်န့ၣ် မၤအီၣ်ထူမၤအီၣ်ခဲပၢပၢလီၤဝဲ, မၤကရီအံၤဒ်န့ၣ်, မၤကရီ, သုမ့ၢ်မၤကရီဘၣ်ဒုန့ၣ်, တုၤလၢ ကီၢ်သူလ့ၤ မ့ၢ်မၤန့ၢ်က့ၤထံမၤန့ၢ်က့ၤကီၢ်ဒု သုမၤတသ့လၢၤဘၣ်န့ၣ်. အဃိန့ၣ် သုဝဲသ့ၣ်မၤကရီလၢခၢးလီၤဝဲန့ၣ် အဃိန့ၣ် တၢ်လီၢ်လၢသု ယပျးလီၤသုမ့ၢ်ဝဲထီၣ်မၤဖျိထီၣ်မၤမီၢ်လီၤ အဝဲသ့ၣ်ကြဲးစၢးမၤဝဲလၢခၢးလီၤ. ဘၣ်ထွဲလၢ social media ပူၤန့ၣ် ယမ့ၢ်ပဲာ်ကးကိာ်ပူၤကိးဂၤဒဲးလီၤ. သီၣ်တဂ့ၤ သဲတဂ့ၤ, တၢ်မၤလၢသုကဘၣ်မၤန့ၣ် သုကဘၣ်မၤလီၤ. အဃိန့ၣ် တုၤဝဲထံဖိကီၢ်ဖိဒီးကမျၢၢ်တလုၢ်အီၣ်သုဘၣ်, သုဘၣ်ထံဆူၣ်ထံကၠီၤလီၤ. အဃိန့ၣ် ကီၢ်သူလ့ၤအမံၤဝဲထံဖိကီၢ်ဖိဒီးကမျၢၢ်လုၢ်အီၣ်လုၢ်အီသုဝဲသ့ၣ်, အဃိန့ၣ် တလိၣ်သုဝဲသ့ၣ်မၤအီၣ်စံးဘီအံၤမုၢ်ကျိၤဝဲၤကွာ်, မ့မ့ၢ်သုဝဲအခီန့ၣ် ထံဖိကီၢ်ဖိဒီးကမျၢၢ် တလုၢ်အီၣ်လုၢ်အီသုဘၣ်, သုဘၣ်ဃုထံဆူၣ်ထံကၠီၤလီၤ. အန့ၣ်မ့ၢ်တၢ်ကဒီးကဒ့ၣ်ဒီးသု, တၢ်ပာ်ဒ့ၣ်ပာ်ကမၣ်သု အိၣ်အါမးအဃိန့ၣ်, တၢ်မၤလၢသုမၤန့ၣ်မၤ, အဃိန့ၣ် အဝဲသ့ၣ်ဂုာ်ကျဲးစၢးမၤပၢပၢလီၤဝဲဒုး, မ့မ့ၢ်လၢသုးရ့ၣ် 11 ဂၤဒုး မၤဝဲတချၢးဒံးဘၣ်ဒီး, ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတဒူၣ်ဖဲမဲာ်ဝါန့ၣ်, နကဲဒုၣ်ဒါဒူၣ်ဖဲမဲာ်ဝါန့ၣ် ခံသီသၢသီလံ, တဟီၣ်ဒီးဒံးဘၣ်. အဃိန့ၣ် အဝဲသ့ၣ်ဂုာ်ကျဲးစၢးမၤဝဲပၢပၢလီၤ. အတၢ်ထီကီဒီးခီလီၤန့ၣ်တုၤလၢထံဝၤတကပၤလံ, လၢမုၢ်ထီၣ်ဃီတကပၤလံ. အဃိန့ၣ်ဘၣ်ထွဲလၢ တၢ်ဂ့ၢ်လၢ ကီၢ်သူလ့ၤအမံၤဃ့ ထံဃ့ကီၢ်မ့ၢ်ဂ့ၤ, မၤဝဲဒၣ်အတၢ်သဘျ့မ့ၢ်ဂ့ၤ, အမုၢ်နံၤမ့ၢ်ဂ့ၤန့ၣ် တဘၣ်ထွဲဒီးသုဘၣ်, ပာ်အံၤသုကိာ်ပူၤကိးဂၤဒဲး. အဃိန့ၣ် သုးက့လွံၢ်တဒူၣ်န့ၣ် တဘီတသီၣ်ဒီးဘၣ်ခဲနံၣ်, ယမ့ၢ်ပာ်ကးကိာ်ပူၤကိးဂၤဒဲးလီၤ. တဲအါတဂ့ၤ, တဲအါတဂ့ၤ, တၢ်လၢသုကဘၣ်မၤန့ၣ် သုကဘၣ်မၤလီၤ. အဃိန့ၣ် ယမ့ၢ်ပာ်ကးကိာ်ပူၤ တၢ်ခဲလၢာ်န့ၣ် မၤဃုာ်သးဒီးတၢ်အဂ့ၤလီၤ. ပှၤထံၣ်လၢအဂ့ၤအဃိဒီးပှၤမၤဝဲလီၤ. ပှၤမ့ၢ်တထံၣ်လၢအဂ့ၤဘၣ်န့ၣ် ပှၤတမၤဘၣ်. ပှၤတမၤလၢာ်ဂီၤတၢ်ဆၢကတီၢ်ဘၣ်. ပှၤတမၤလၢာ်ဂီၤတၢ်ဆၢကတီၢ်ဘၣ်, ပှၤထံၣ်လၢအဂ့ၤ အဃိန့ၣ်ဒီးပှၤမၤလီၤအံၤန့ၣ်, အဃိန့ၣ် သုဝဲတဒူၣ်န့ၣ် ပာ်ကးသုကိာ်ပူၤ, တၢ်မၤလၢသုမၤန့ၣ် မၤဘၣ်သ့ကြဲးစၢး မၤထူမၤခဲပၢပၢလီၤဝဲန့ၣ်, မိၢ်ခိၣ်မိၢ်နၢ်တကျၢၤဘၣ်, ကနၣ်ဃုာ်ဒီးတကျၢၤဘၣ်. အဃိန့ၣ် သုဝဲသ့ၣ်မ့ၢ်တမၤဘၣ်ဒီး ထံဂၤကီၢ်ဂၤကဟဲနုာ်လီၤမၤ, အဃိန့ၣ် သုဝဲသ့ၣ်မၤကရီလီၤ. အခဲနံၣ်ဒီးတရူးနုာ်လီၤလံဒီး ကမါပျီသ့ၣ် ထီၣ်မၤဖျိထီၣ်မၤမီၢ်န့ၣ် တရူးနုာ်လီၤလံ. နကဲတရူးဂီၤန့ၣ် တဟီၣ်လီၤဒံးဘၣ်. တရူးမ့ၢ်ဟီၣ်လီၤ နကစံၢ်ကလိန့ၣ်အိၣ်လၢၤဘၣ်. ကဲဒ်ဝဲလၢဒ်သိးဒီးကဆ့ၣ်တၢ်လီၢ်န့ၣ်လီၤ. လ့လ့ပျီကစံၢ်ကလိလၢ်, အဃိန့ၣ် အဝဲသ့ၣ်မၤကရီပၢပၢလီၤဝဲန့ၣ်, အိၣ်ဒံးသုးရ့ၣ် 11 ရ့ၣ် တမၤဝဲဒံးဘၣ်, တမၤဝဲဒံးဘၣ်. ခီဖျိလၢအိၣ်နီၢ်ဒီးဒုၣ်ဒါဒံးအဃိန့ၣ်, အိၣ်နီၢ်ဒီးဒုၣ်ဒါတဒူၣ်ဖဲဒၣ် ပကတဲဒီး မဲာ်ဝါန့ၣ်အဃိန့ၣ်မး, ဒီးဒုၣ်ဒါတဒူၣ်န့ၣ် ဟဲထီၣ်အိၣ်ဒၣ်ဖဲဒၣ်မိၢ်ဒီးဝံၤ, မိၢ်ဒီးလီၤဝံၤအလီၢ်ခံလီၤန့ၣ်, လၢတချုးမိၢ်ဒီးလီၤဒံးဘၣ်န့ၣ် အဝဲသ့ၣ်အိၣ်ဒၣ်လၢဒၣ် ဆီၣ်နဲၣ်ပီသ့ၣ် လၢသံခိသ့ၣ် ယၢ်ပကွ့သ့ၣ်လံလီၤ. တုၤလၢမဲာ်ဝါလီၤ တုၤလၢမိၢ်ဒီးလီၤတထံၣ်ဒီး ဒုၣ်ဒါတဒူၣ်န့ၣ် ဟဲထီၣ်အိၣ်ဆီလီၤတၢ်ဖဲန့ၣ်န့ၣ်ဒ်လဲၣ်န့ၣ်, ကဘၣ်ဃုသ့ၣ်ညါဒံးအစ့ဒံးတခါဝဲန့ၣ် အဃိန့ၣ် ပမ့ၢ်ဘၣ်ကွၢ်သုးခီဒီးလဲၤလီၤအါဒီးရူးလီၤ. အဃိဒီးသုးတဒူၣ်ဒီး မ့ၢ်လဲၤလီၤအါကမ့ၢ်လဲၤလီၤအါလၢ မတၤအဂ့ၢ်လဲၣ်တဲတဘၣ်ဘၣ်. လဲၤလီၤအါဒံးနၢ်ဟူလၢကယၤ, အကယၤမ့ၢ်ဒီး 70 80 အိၣ်, နကယနၢ်ဟူတဘျီနလဲၤလီၤအဂၤ 20 လၢခံ, လၢခံဘျီကလဲၤလီၤအဂၤ 30 နၢ်ဟူအထဲန့ၣ်လီၤ. အဃိန့ၣ် ဘၣ်ထွဲလၢတၢ်ဂ့ၢ်ဝဲနီၤ, ဘၣ်ထွဲလၢ ကီၢ်သူလ့ၤ, အၤမ့ၣ်, မၤဝဲထံသဘျ့ကီၢ်သဘျ့အမုၢ်နံၤဝဲန့ၣ်, ဘၣ်ထွဲလၢသုးက့လွံၢ်န့ၣ် ယမၢပာ်ဂၤကိာ်ပူၤ မၢပာ်ဂၤကိာ်ပူၤ သီၣ်တဂ့ၤ သဲတဂ့ၤ တၢ်လၢသုမၤန့ၣ်မၤလီၤ ဘၣ်သ့ၣ်ဆဲးထူမၤ ခဲမၤထူပၢပၢလီၤဝဲန့ၣ်, ဆဲးထူပၢပၢလီၤခဲနံၣ်န့ၣ်, အဃိန့ၣ် အဝဲသ့ၣ်မ့ၢ်တမၤဘၣ်ဒီး တုၤလၢ ကီၢ်သူလ့ၤ မ့ၢ်မၤန့ၢ်က့ၤအထံအကီၢ်ဒီး သုဝဲသ့ၣ်မၤအီၤတၢ်အခွဲးအယာ်တအိၣ်လၢၤဘၣ်. ကဘၣ်ဒိကနၣ်ဝဲဒၣ်ကီၢ်သူလ့ၤ KTLA အကလုၢ်လီၤ. ကဘၣ်ဒိကနၣ်ဝဲလီၤ. မ့ၢ်တဒိကနၣ်ဝဲတသ့ဘၣ်. အဃိဒီးခဲအံၤန့ၣ် တအိၣ်ဒံးလၢ ကီၢ်သူလ့ၤအမ့ၢ်အစုပူၤဒံးဘၣ်အဃိန့ၣ် အဝဲသ့ၣ်ဆဲးထူမၤပၢပၢလီၤခဲနံၣ်န့ၣ်, အဝဲသ့ၣ်တဆှီဘၣ်. တုၤလၢကီၢ်သူလ့ၤအမ့ၢ်ပၢကထံပၢကီၢ်ဒုန့ၣ် တၢ်ထူးတၢ်တီၤတအိၣ်လၢၤဘၣ်. တၢ်ထူးတၢ်တီၤမ့ၢ်တအိၣ်လၢၤဘၣ်ဒုန့ၣ် အိၣ်ဒီးကဘၣ်သူၣ်ဆါမ့ၢ်ဟဲလီၤ. အဃိန့ၣ်အိၣ်ဒီးကဘၣ်သူၣ်ဆါမ့ၢ်ဟဲလီၤ. အဃိန့ၣ်သုးက့လွံၢ်ဒု တကနၣ်ဃုာ်တၢ်နီတမံၤဘၣ်. ဆဲးထူဒီးမၤတၢ်ပၢပၢလီၤခဲနံၣ်န့ၣ်, အဃိန့ၣ်သုကထံၣ်ဘၣ်လီၤ လၢတၢ်ဂီၤဝဲန့ၣ်, အန့ၣ်မ့ၢ်ဝဲဒၣ်သုးက့လွံၢ်အတၢ်ဟူးတၢ်ဂဲၤ လၢမုၢ်မဆါတနံၤအံၤန့ၣ် သုဝဲသ့ၣ်တလီၤကီထံးတလီၤကီကီၢ်ဘၣ်, တလီၤကီတၢ်သဘျ့ တလီၤကီတၢ်ခွဲးတၢ်ယာ်ဘၣ်, လီၤကီကျိၣ်စ့လီၤ. တၢ်စ့န့ၣ် မ့ၢ်တအိၣ်ဘၣ် မ့ၢ်တအိၣ်ဘၣ်ဒုနအိၣ်မူတသ့န့ၣ်, စ့မ့ၢ်အိၣ်ဘၣ်နအိၣ်မူသ့လီၤဒီး နကလဲၤဃ့အီၤကလီပှၤတၢ်န့ၣ်ဝဲလဲၣ်. နကပှ့ၤကျိတခိၣ် နကလဲၤဃ့ကဒွဲပှၤတၢ်တန့ၢ်ဘၣ်. နကပှ့ၤကျိချံအတိၢ် 100 200 နလဲၤဃ့ကဒွဲပှၤတၢ်တန့ၢ်ဘၣ်. အဝဲသ့ၣ်န့ၣ်ကလီၤကီစ့လီၤ. တလီၤကီအထံအကီၢ် တလီၤကီတၢ်သဘျ့ တလီၤကီအတၢ်ခွဲးတၢ်ယာ်ဘၣ်. လီၤကီစ့လီၤ သုးက့လွံၢ်န့ၣ်. အဃိန့ၣ် ကြၢးစၢၤမၤတၢ်ပၢပၢလီၤ. ကြၢးစၢၤခူၣ်ထူခူၣ်ခဲခူၣ်ပၢပၢလီၤဝဲန့ၣ်. တယဲၢ်ဘၣ်လၢလါကဟးတၢ်လီၤလၢ မဲာ်ဖၠၣ်ခီန့ၣ် bulldozer န့ၣ် ဟဲထီၣ်တုၤဒံးဘၣ်. လဲၤယံၤအတၢ်ထီၣ်ကီၢ်န့ၣ် ဟဲထီၣ်တုၤဒံးဘၣ်. နကခီခီဂီၤလံ, ခီတၢ်ခိၣ်လွံၢ်ခိၣ်လံ, ဖီကျဲပၢပၢ ဘှီကျဲပၢပၢလီၤဝဲန့ၣ်. အဃိန့ၣ် ဂုၤသးသရံးနွံသုးခိၣ်ကၠိထိန့ၣ် ဘၣ်ဃးလၢတၢ်ဂ့ၢ်ဝဲန့ၣ် တကနၣ်ဃုာ်ဘၣ်. အတၢ်မၤလၢအတၢ်မၤလီၤ. အဝဲဘှီကျဲထိကျဲ ဖီကျဲ တၢ်တလါန့ၣ်ဒွးလၢကတုၤလၢ မဲာ်ဖၠၣ်ခံ, ကတုၤလၢလၢၢ်တဖျၢၣ်လၢလၢၢ်လၢ အသ့ၣ်ပာ်ပနီၣ်နီၤ. မဲာ်ဖၠၣ်ခံန့ၣ် အိၣ်ဝဲဒၣ်လၢၢ်လါနီၤ, လၢၢ်လါလၢၢ်ဟ့, လၢၢ်ဟ့ဂီၤဒဲး လၢၢ်လါလၢၢ်ဟ့ အသ့ၣ်ညါဘၣ်, ယပှၤတဲတယၤလၢလၢၢ်ဟ့, အဝဲသ့ၣ်ကမၤဝဲလၢၢ်ဟ့, အဃိန့ၣ်လၢၢ်ဟ့အလၢၢ်လါသ့ၣ်ညါ အဝဲသ့ၣ် ပဒွးအတလါဝဲဒၣ်ကဘၣ်တုၤ, အဃိန့ၣ် အဝဲသ့ၣ် မၤပၢပၢလီၤ, ဘှီကျဲပၢပၢလီၤ, လၢထီၣ်မၤဖျိထီၣ်မၤမီဒုးနီၤ ခူၣ်ကရီဝဲခဲ ခူၣ်ကရီဝဲထူလီၤ. နကီၢ်သူလ့ၤအမံၤမ့ၢ်မၤန့ၢ်ထံမၤန့ၢ်ကီၢ်ဒုး သ့ၣ်မၤတၢ်ခွဲးတၢ်ယာ်တအိၣ်လၢၤဘၣ်. ကဘၣ်အိၣ်လၢကီၢ်သူလ့ၤအမံၤ အစုတစုတီၤဖီလာ် ကဘၣ်ဒိကနၣ်ဝဲဒၣ် အတၢ်သိၣ်တၢ်သီအတၢ်ဘျၢသဲစးလီၤဒီး ကီၢ်သူလ့ၤအမံၤမၤန့ၢ်ထံမၤန့ၢ်ကီၢ် ယဘၣ်ထွဲလၢမုၢ်ကျိၤဝဲၤကွာ်ဒုးလီဝါမၤတသ့ဘၣ်. တၢ်လၢအမၤဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိဒီးကမျၢၢ်န့ၣ် တဒိးမၤဝဲဘၣ်. အခဲနံၣ်ဟီန့ၣ် ပကတဲလၢကီၢ်သူလ့ၤအမံၤ တမၤန့ၢ်ထံတမၤန့ၢ်ကီၢ်ဒံးဘၣ်ဒီး အဝဲသ့ၣ်ဂုာ်ကျဲးစၢးလီၤ. မၤဘၣ်ဒိထံဖိကီၢ်ဖိ မၤဘၣ်ဒိကမျၢၢ် နၢ်ဝဲတပၢၢ်လၢၤဘၣ်. ကမျၢၢ်အီၣ်ဘၣ်ထံဒုး အီၣ်ဘၣ်ထံဆှံ နၢ်ဝဲတပၢၢ်ဘၣ်. ဆဲးထူမၤပၢပၢလီၤ. ကဒဝဲၢ်ခံမ့ၢ်ဂ့ၤ, ကမိၢ်သွံခံမ့ၢ်ဂ့ၤ, အဃိန့ၣ် အဝဲသ့ၣ်မၤပၢပၢလီၤခဲနံၣ်န့ၣ်, တကူၣ်နူာ်ကနၣ်ဃုာ်တၢ်နီတမံၤဘၣ်. ဒီးဘၣ်ထွဲလၢတၢ်ဂ့ၢ်ဒီး ယမ့ၢ်ပာ်ဂၤကီၢ်ပူၤ, ပာ်ဂၤသုကီၢ်ပူၤ, တဘၣ်သီၣ်တဘၣ်သဲတဂ့ၤ, တဘၣ်မၤလၢပှၤသိၣ်ပှၤကျါတဂ့ၤ, သုတၢ်မၤအိၣ်န့ၣ်မၤ, သုတၢ်မၤအိၣ်ဒီးမၤ, အဃိန့ၣ် အဝဲသ့ၣ်ဆဲးထူမၤပုၢ်ပုၢ်လီၤကဒုနီၤ. တဲဘၣ်တၢ်ဒီးသုးခိၣ်တဂၤ, တၢ်မၤန့ၣ် ပဝဲဒၣ်ပကနၣ်ဃုာ်တချုးဘၣ်. ပဝဲဒၣ်ဒုၣ်ဒါအိၣ်လၢ ပမဲာ်ညါလီၢ်ခံဝဲအံၤန့ၣ် ပမၤတန့ၢ်ဒံးဘၣ်. ဒုၣ်ဒါမ့ၢ်ရှ့မ့ၢ်လ့ဒုန့ၣ် ပတဲတဘၣ်ဘၣ်. စ့န့ၣ် ပသးလီကိးဂၤဒဲးလီၤ. အဃိန့ၣ် ပဝဲဒၣ်ဒုးထံဖိကီၢ်ဖိဒီးကမျၢၢ် လုၢ်အီၣ်လုၢ်အီပှၤတမူဘၣ်. အဃိန့ၣ် ပသုးအဂံၢ်အဘါအိၣ်ထဲထဲအံၤန့ၣ် နကလဲၤထၢ ဟံၣ်တဖျၢၣ်မးတကလီၢ်န့ၣ် နပှ့ၤဟုသးန့ၢ်ပှ့ၤထၢၣ်လဲၣ် တဲဝဲဒၣ်. နကပှ့ၤကျိကျိသၣ် နကပှ့ၤတၢ်စုကဝဲၤန့ၣ် ပှ့ၤတိၢ်လဲၣ်. အဃိန့ၣ် ပမ့ၢ်တမၤဘၣ်န့ၣ် တသ့ဘၣ်. ဒီးတၢ်ခိတၢ်သွဲ ဂဲၤခိဂဲၤကီး ကရၢနဘၣ်မၤလီၤ. ဘၣ်ထၢလီၤ. မ့ၢ်တထၢဘၣ်န့ၣ် ပပှၤသုးဖိ တအီၣ်ဘၣ်မ့ၤဘၣ် တဲဝဲဒၣ်. အဃိန့ၣ် ပဘၣ်မၤလီၤ. အဃိန့ၣ် အဝဲသ့ၣ်ဂုာ်ကျဲးစၢးမၤပၢပၢလီၤ. လၢညါခီ မိၢ်ဒီးန့ၣ်အိၣ်ဒီး ဖုပဒိၣ် ထူစီအထိၣ်သွံတဂၤ မ့ၢ်ဘီမ့ၢ်အိၣ်ဒံးအတဲတဘၣ်လၢၤဘၣ်. ဖုပဒိၣ်ထူစီအထိၣ်သွံန့ၣ်က့ဒီး လၢအပူၤကွံာ်န့ၣ် ဟးဒီးတဘျီတဘျီန့ၣ် တဘျုးတၢ်ဂၤညါ. အဃိန့ၣ် ဖဲဒၣ်ပယီၤထီၣ်ချံးချီဒၣ်ဝဲအံၤန့ၣ် မ့ၢ်မၤဝဲလဲၤဝဲကချၢဂၤဒံးညါ ဖုပဒိၣ်ထူစီအထိၣ်သွံဝဲန့ၣ် ယနၢ်ဟူလိာ်ဝဲဖးယံာ်လံ. လၢအပူၤကွံာ်ဝဲဒၣ် ယဃုနံၣ်ခါန့ၣ် ယနၢ်ဟူဒံး ဖုပဒိၣ်ထူစီအထိၣ်သွံဝဲန့ၣ်နီၤ. ဖုပဒိၣ်ထူစီဒုးအသးဖးပှၢ်လံနီၤ. ယဆိကမိၣ်တၢ်ကအံးထွဲကွၢ်ထွဲဂ့ၤန့ၣ်အိၣ်ဒၣ်အဖိလံလီၤ. အဃိန့ၣ်ဘၣ်ထွဲလၢ တၢ်ဂ့ၢ်လၢကီၢ်သူလ့ၤအမ့ၢ် ကျဲးစၢးဝဲအခါန့ၣ် ဘၣ်ထွဲလၢသုးက့လွံၢ်ကပၤဒံး မ့ၢ်ပာ်ဂၤကီၢ်ပူၤကိးဂၤဒဲးလီၤ. တဘၣ်သီၣ်တဂ့ၤ, တဘၣ်တဲဆူပှၤဂၤအိၣ်တဂ့ၤ, တဘၣ်တဲပှၤဂၤတဂ့ၤ. ပှၤအတၢ်မၤဒီးပှၤမၤလီၤ. သုဝဲသုတၢ်မၤဒီးမၤ, အသ့ၣ်ဆဲးထူမၤဘုးဘုးလၢခဲနံၣ်နီၤ. ဆဲးထူမၤဘုးဘုးလီၤ. ခိၣ်ခဲခိၣ်ပြိ ကစၢၢ်ပြိကလိ ပြိဝဲဒၣ်ကဲန့ၣ်ဘုးဘုးလီၤမး. တၢ်ဂီၤဒ်သိးသုထံၣ်ဝဲလီၤအံၤ, တၢ်ဂီၤလၢသုထံၣ်ဝဲလီၤအံၤ မၤဆဲးထူမၤဘုးဘုးလီၤဝဲအံၤန့ၣ်. အဃိန့ၣ် ပကတဲဒ်လဲၣ်န့ၣ် မ့ၢ်ဘၣ်ကွၢ်လၢ လဲခိၣ်ထံန့ၣ် တဲအါရသး အံးရသး ဝၤရသး, အဃိန့ၣ် ယဲတဂၤန့ၣ် ဝံသးစူၤလီၤ ယတပာ်လၢပှၤကျါဘၣ်နီၤ. ယဲဒၣ်န့ၣ် တၢ်တဲလၢယတဲဒီးယတဲလီၤ. ကွၢ်လၢတၢ်ကစီၣ်ဟဲထီၣ်ဒီး ဟဲလီၤ ထီၣ်လီၤ. အဃိန့ၣ် ဒီးယဒုးသ့ၣ်နီၣ်တဂ့ၤသု, ဖဲဒၣ် 6 သီန့ၣ်နီၤ, တလါဘ့ၣ် 6 သီ, 2026 န့ၣ် ယဒိးန့ၢ်ဘၣ်တၢ်ကစီၣ် လၢ ကီၢ်ရ့ၣ်ဘျ့းဒဝဲၢ်သုးက့လွံၢ်တကပၤ လၢ သ့ၣ်ကါဒိဧါ, သ့ၣ်ကါဒိ, ဘူးဒီးကၠီမဲဒီး ဘူးဒီးတီၢ်သီလိသးလၢ ကၠီမဲ တၢ်ကါဒိလီၤ. ဒုၣ်ဒါ ပာ်ဖှိၣ်တၢ်သးဒီး ထီၣ်ဝဲလၢတၢ်ချၢအီၤ, ထီၣ်ကဝီၤဝဲလၢတၢ်ချၢ, ဒီးထီၣ်ကဝီၤတၢ်ချၢဒီး PDF တၢ်လီၢ်နီၤဝဲန့ၣ်, PDF န့ၣ်အိၣ်ဖဲန့ၣ်တဒူၣ်, အဃိန့ၣ် သုဝဲသ့ၣ် ဒုၣ်ဒါနုာ်လီၤခးဝဲဒၣ်ဒီးမၤန့ၢ်ဝဲဒၣ် တၢ်ဖိတၢ်လံၤတပူၤနီၤ, ဒီးတၢ်စုကဝဲၤ, တၢ်စုကဝဲၤဒ်လၢဒ်သိးဒီးယပာ်လီၤလၢယ Facebook န့ၣ်လီၤ, လၢ KTLA News တဖျၢၣ်န့ၣ်နီၤ သုကထံၣ်ဘၣ်လီၤ. အဝဲန့ၣ်ပာ်ဒီးကျိဖးဒိၣ် ပာ်ဒီးကျိဖိအဒိၣ်အဆဲးပြံသွါ, ဒီးယနၢ်ဟူပာ်ဃုာ်စ့ၢ်ကီးဒီး RPG မတၤလဲၣ်တဲတဘၣ်ဘၣ်. အဃိန့ၣ်တၢ်ဂ့ၢ်အဖီခိၣ်န့ၣ် မ့တမ့ၢ်ဘၣ်ဃီန့ၣ် ပယီၤဝၢ်ဒၣ်ဖၠးဃာ်ဒုးတဲတဘၣ်ဘၣ်နီၤ. ယနၢ်ဟူတၢ်ကစီၣ်ဆှၢန့ၢ်ယၤန့ၣ် အိၣ်ဒၣ်ပယီၤဝၢ်ဒၣ်ဖၠးလီၤ တဲဝဲဒၣ်. မ့မ့ၢ်လၢပှၤဆှၢန့ၢ်ယၤတၢ်ကစီၣ်ခံဂၤဃီန့ၣ် တဲန့ၢ်ယၤလၢအလီၤတံၢ်လီၤ တဲဝဲဒၣ် ဒုၣ်ဒါထီၣ်ခးဝဲဒၣ် PDF ဖဲဒၣ်တၢ်လီၢ်ဝဲန့ၣ်မး ဖဲဒၣ်တၢ်ဂၤဒီဝဲန့ၣ်နီၤ. အဃိန့ၣ်အလီၤတံၢ်လီၤ တဲဝဲဒၣ် မၤန့ၢ်ဒီးတၢ်ကျိဒိၣ်ကျိဆဲးဒီးမၤန့ၢ်စ့ၢ်ကီးဒီး RPG ဧါ, မၤန့ၢ်စ့ၢ်ကီးဒီးမီထးဖိဧါ, နကဲယမ့ၢ်ကွၢ်လၢတၢ်ဂီၤဟီန့ၣ် မ့ၢ် RPG ပာ်တပာ်ယသ့ၣ်ညါဘၣ်, ကွၢ်ယမ့ၢ်တၢ်တဆံးအါဘၣ်, ဒီးမ့မ့ၢ်ကျိဖးဒိၣ်ဒီးယထံၣ်ယတခိၣ်အံၤ အဃိန့ၣ် တၢ်ဂ့ၢ်န့ၣ် လီၤတံၢ်ဧါတလီၤတံၢ်ဧါဒ်န့ၣ် ယတဲတဘၣ်ဘၣ်နီၤ. အဃိန့ၣ် သုမ့ၢ်နၢ်ဟူယတၢ်ကစီၣ်ဒီး သုဃုသ့ၣ်ညါအါတက့ၢ်ဒီးနီၤ, ပကတဲယဲလၢန့ၣ် ပဝဲန့ၣ်ကဲပိာ်လၢထံချၢကီၢ်ချၢ ပဒိးန့ၢ်ဘၣ်တၢ်ကစီၣ်န့ၣ် တဘျီဘျီတလီၤတံၢ်ဘၣ်, တဘျီဘျီအလီၤတံၢ် တဘျီဘျီတလီၤတံၢ်ဘၣ်နီၤ, အဃိန့ၣ်သုဃုသ့ၣ်ညါအါတက့ၢ်ဒီးနီၤ လၢပဒုၣ်ဒါထီၣ်ခးဝဲဒၣ် PDF ဖဲဒၣ် တၢ်ဂၤဒီးနီၤ, လၢမၤန့ၢ်ဝဲဒၣ်တၢ်ဖိတၢ်လံၤ မၤန့ၢ်ဒီးကၠီဘိအယၤ မၤန့ၢ်ဒီးတၢ်အီၣ်တၢ်အီ မၤန့ၢ်ဒီး တၢ်စုကဝဲၤကျိချံကျိသၣ်နီၤ, အဃိန့ၣ် သုဃုသ့ၣ်ညါအါတက့ၢ်ဒီးနီၤ, သုဃုသ့ၣ်ညါအါတက့ၢ်ဒီး မ့ၢ်လီၤတံၢ်ဂ့ၤ တလီၤတံၢ်ဂ့ၤ သုဒုးသ့ၣ်ညါယၤသ့နီၤ, ပကတဲဒ်လဲၣ်န့ၣ် ပဝဲန့ၣ်ကဲပိာ်လၢကီၢ်ချၢအံၤန့ၣ် ပှၤဆှၢန့ၢ်ပှၤတၢ်ကစီၣ်ဒ်န့ၣ်ဒီး ဆှၢဒီး ပပာ်ဖျါဒ်န့ၣ်လီၤ. မ့မ့ၢ်ယဲဒုးကွၢ်လၢတၢ်ကစီၣ်ဟဲလီၤ, ဟဲလၢ KTLA ဒီးပာ်ဖျါဒီး ဟဲလၢသုးက့လွံၢ်ဒီးပာ်ဖျါ, ဟဲဖဲလဲၣ်န့ၣ် ပာ်ဖျါခဲလၢာ်လီၤ. ယတအိၣ်နီတကပၤဘၣ်. ပှၤဟဲစးကွၢ်ယၤ KTLA တၢ်ကစီၣ်တအိၣ်လၢၤဘၣ်, KTLA ဒုးတၢ်ကစီၣ်တအိၣ်ဘၣ်, မ့ၢ်ဟဲထီၣ်ဒုးတဲလီၤ. အဃိန့ၣ် မ့ၢ်ဘၣ်ကွၢ်လၢ live ခိၣ်အီၤန့ၣ် ဘၣ်ထွဲလၢ ပကတဲဒ်လဲၣ်န့ၣ် ကီၢ်သူလ့ၤ အမ့ၢ်မၤဝဲဒၣ် တၢ်သဘျ့အမုၢ်နံၤထံန့ၣ် နၤတဲအါဒၣ် ယၤတဲအါဒၣ် နၤအ့ၣ်လိာ်သး နၤကဲဒီးနၤ တဲတဘၣ်လၢၤဘၣ်ဒီးဘီ, ယဲဂၤထဲယလူၤကနၣ်ဒီးဝဲန့ၣ်ဒီး ယအီၣ်ရီၢ်လၢာ်ကၠီ, တဲဒၣ်တဘၣ်လၢၤဘၣ်. ယကနၣ်လၢနဂၤတဲဒၣ်ဘၣ် လၢနဂၤတဲဒၣ်ဘၣ် ထဲနၤအဘၣ်ခဲလၢာ်လီၤ. ယဲဂၤယကနၣ်ယတဲဒၣ်တဘၣ်လၢၤ, နဒုးထဲအါဘၣ်လီၤဒီး ယဲယတဲတဘၣ်လၢၤဘၣ်. အဃိန့ၣ် မ့ၢ်ဘၣ်ကွၢ်လၢ live ခိၣ်န့ၣ် ပှၤကညီဖိလီၤ. တဲဒၣ်သိးထဲပှၤကညီအကျိာ်လီၤ. ဘၣ်ဆၣ်န့ၣ်က့ တၢ်အ့ၣ်လိာ်သးဝၤလိာ်သးအဖီခိၣ်, တၢ်တဲအါတဲစှၤတၢ်အဖီခိၣ်, ဘၣ်ဆၣ်သနာ်က့န့ၣ် ပမၤတဘၣ်ဘၣ်. ပဝဲဒၣ်ပှၤကညီဖိအတၢ်ဃူတၢ်ဖိးထဲန့ၣ်လီၤ. အဃိန့ၣ် ပှၤသးပှၢ်ကတိၤဒိဝဲဒၣ် ပှၤကညီမ့ၢ်ပၢထံပၢကီၢ်န့ၣ် ကပၢဝဲထဲထွံၣ်တဆ့ၣ်နီၤလီၤ. ထွံၣ်ဆ့ၣ်နီၤဒွးဘၣ်လၢမး, ထွံၣ်ဆ့ၣ်နီၤကၠီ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 ဒီးဟးတဝဲဒၢးလီၤ. အဃိန့ၣ် ပှၤကညီမ့ၢ်ပၢထံပၢကီၢ်န့ၣ် ကပၢဝဲဒၣ်ထွံၣ်တဆ့ၣ်နီၤလီၤ. ဒီးပှၤကညီမ့ၢ်ပၢထံပၢကီၢ်န့ၣ် ဘၣ်တဘၣ်ထိၣ်ကလဲၤကထီၣ်သံလၢအပူၤခိၣ်ထိၣ်ဒံး တၢ်ကိၢ်တၢ်ဂီၤ ကဘၣ်ဆၣ်ဖိကီၢ်ဖိကဘၣ်ဃုာ်ဒီးထိၣ်ကလဲၤဒံး အဃိန့ၣ် ခိးကနၣ်ဒံးသ့နီၤ. တၢ်မံမုာ်မံခုၣ်အီၤဒီးပဝဲန့ၣ် ကဲပိာ်ပှၤထံပှၤကီၢ်အံၤ ဘျဲကီးပှၤလံ. ပအဲၣ်ဒိးက့ၤအိၣ်ဝဲဒီးပထံလီၢ်ကီၢ်ပူၤ, ပအဲၣ်ဒိးက့ၤသူၣ်က့ၤဖျးအီၤတၢ်စ့ၢ်ကီးလီၤ. အိၣ်လၢကီၢ်ချၢသူၣ်အီၤဖျးတၢ်တညီဘၣ်ဒၣ်, ဒ်သိးယဲယအိၣ်ဝဲသူၣ်ဝဲဒၣ်ထဲဒၣ် 3 လါဒီး 4 လါဘၢန့ၣ်လီၤ. အဃိန့ၣ်မ့ၢ်အိၣ်လၢထံလီၢ်ကီၢ်ပူၤဒီးသူၣ်သ့ကၠူကၠူယီၤယီၤလီၤ. ယဝဲတနာ်လၢတၢ်သူၣ်တၢ်ဖျးတကပၤ တၢ်ဘုၣ်အဆၣ်ဖိကီၢ်ဖိ အဃိန့ၣ် ယအဲၣ်ဒိးတဲသုန့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. လၢခံကတၢၢ်န့ၣ် ဆၢဂ့ၤဆၢဝါပှၤဒိကနၣ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.